မဆါစက်တင်ဘာလါထီၣ် 3 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ်ဖၣ်အၣ်ကီၢ်ရ့ၣ် ပၣ်ကၠိအဝ့ၢ် ကညီတၢ်ကူၣ်ဘၣ်ကူၣ်သ့ဒီးတၢ်ဆဲးတၢ်လၤ KECD အဖီလာ် ကီၢ်သူလ့ၤအကၠိနီၣ်ဂံၢ် 7082 နီၣ်တခံ ဒီးဖးဖီအကၠိတၢ်လီၢ်ကဝီၤန့ၣ် လၢမဆါအံၤ စက်တင်ဘာလါထီၣ် 3 သီ ဂီၤခီ 9 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုး kamikaze drone ဟဲဒုးဝဲအဃိ ဘၣ်လၢကၠိထီၣ်အဆၢကတီၢ်ဒီး ကၠိသရၣ်တဂၤ, ကၠိသရၣ်မုၣ်တဂၤဒီး ကၠိဖိတဂၤ ဘၣ်ဒိဘၣ်ထံးအိၣ်န့ၣ်လီၤ. ကၠိရူတၢ်လီၢ်ကဝီၤတဖျၢၣ်ဘၣ်ဒိဟးဂီၤကွံာ်န့ၣ်လီၤ. ဖဲကညီကီၢ်စဲၣ် မၠးဝတံၣ်ကီၢ်ဆၣ် စက်တင်ဘာလါထီၣ် 2 သီအနံၤ သုးမီၤစိရိၤအသုး ခလရ 275 သုးရ့ၣ်အပှၤသုးဖိအဂၤ 100 အသုးကျိၤလဲၤထီၣ်ဝဲလၢ နိၣ်ဖိအသဝီဒီး ထံမူထၣ်အသဝီတခီပၤအဃိ KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ကိးဝဲတ့ၢ်ဒုးဝဲန့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ထွဲထီၣ်ကန့ၢ်အဂီၢ် လၢမဆါစက်တင်ဘာလါထီၣ် 3 သီ ဂီၤခီအဆၢကတီၢ် ပှၤသုးဖိခးဆၢလီၤတၢ်လၢကျိဖးဒိၣ်အဃိ နိၣ်ဖိအသဝီဖိဒီးထံမူထၣ်အသဝီဖိသံတဂၤဒီးဘၣ်ဒိဘၣ်ထံးယဲၢ်ဂၤအိၣ်န့ၣ်လီၤ. စက်တင်ဘာလါထီၣ် 3 သီ မဆါအံၤ မုၢ်ဃ့ၢ်လီၤဆူ 2 နၣ်ရံၣ် မံးနံး 30 ဆၢကတီၢ် မၠးဝတံၣ်ကီၢ်ဆၣ် လီၢ်ကဝီၤကိးညါပူၤ တၢ်ဒုးကဲထီၣ်တၢ်လီၢ်ကဝီၤန့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. ကီၢ်ကရ့ၣ်ဒီးမၠးဝတံၣ်အကဆူး အ့ရှါသိလ့ၣ်ကျဲမုၢ်ခိၣ်အဖီခိၣ် တီနီၣ်ထံလီၤဆူတခီပၤသနာ်က့ KNLA ပာ်ဖှိၣ်ပှၤသုးဖိဒီးသုးမီၤစိရိၤပှၤသုးဖိကဆူးတၢ်ဒုးကဲထီၣ်အိၣ်န့ၣ်လီၤ. ဖဲကညီကီၢ်စဲၣ် ဖၣ်ပူၣ်ကီၢ်ရ့ၣ် အီကူးလါထီၣ် 1 သီဒီးတုၤလၢ 31 သီအနံၤ သုးမီၤစိရိၤပှၤသုးဖိဒီး KNLA သုးက့ယဲၢ်အပှၤသုးဖိကဆူးတၢ်ဒုးကဲထီၣ် 93 ဂီၤအိၣ်ဒီး တၢ်ဒုးတီၢ်ပူၤသုးမီၤစိရိၤပှၤသုးဖိသံကွံာ်ခွံဂၤဒီးဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. KNU သုးက့ယဲၢ်အပှၤသုးဖိတခီပၤ ဘၣ်ဒိဘၣ်ထံးတနီၤအိၣ်န့ၣ်လီၤ. တၢ်ဒုးတီၢ်ပူၤသုးမီၤစိရိၤပှၤသုးဖိအဖီလာ် တၢ်သူၣ်ထီၣ်တဖျၢၣ်ဘၣ်ဒိဟးဂီၤကွံာ်ဒီး သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် လီၢ်ကဝီၤဒူဖိသဝီဖိအိၣ်တၢ်လီၢ်ကဝီၤကိးညါပူၤ ခးလီၤတၢ်လၢကျိဖးဒိၣ်ခံဂီၤ အသုးကဘီယူၤဟဲတ့ၢ်လီၤမ့ၣ်ပိၢ်သၢဂီၤဒီး ခးဝံၤဝီၤဒၣ်လၢစဲးလဲၣ်သ့ၣ်တဖၣ်အဃိ သဝီဖိသံကွံာ်တဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢယိၤကီၢ်စဲၣ်မဲၢ်လးကးတခီပၤ လၢမဆါစက်တင်ဘာလါထီၣ် 3 သီ မုၢ်ဃ့ၢ်လီၤ 1 နၣ်ရံၣ် 35 မံးနံးဆၢကတီၢ် တၢ်ဒုးတူၢ်ဘၣ် သုးမီၤစိရိၤအသုးဝဲ AK-130 တၢ်ဒုးကဘီယူၤ ဟဲတ့ၢ်လီၤမ့ၣ်ပိၢ်လၢသံၣ်ဘီကီၢ်ဆၣ် ဘီကၠိအသဝီကိးညါပူၤအဃိ သဝီဖိဘၣ်ဒိဘၣ်ထံးတဂၤဒီး ဟံၣ်ယဲၢ်ဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢပကိကီၢ်ဒိၣ် ဒၢအူကီၢ်ဆၣ် နီၣ်ဂံၢ် 9 ကဝီၤ ဖးအီၣ်ဝဲကဝီၤသးပှၢ်ခ့ၣ်ဝ့န့ၣ် စက်တင်ဘာလါထီၣ် 2 သီ ဟါခီ 6 နၣ်ရံၣ် မံးနံး 40 ဆၢကတီၢ် ဟဲက့ၤဝဲလၢ ဝၤဒိကီၤလၤမဲာ်သၣ်တၢ်လီၢ်ကဝီၤတခီပၤဒီး Nine Star UG ပှၤသုးဖိအတၢ်ခီၣ်လၢကျဲအတၢ်ခးသံကွံာ်အီၤအိၣ်န့ၣ်လီၤ. ဖဲပကိကီၢ်ဒိၣ် လဲၤဒိၣ်ကီၢ်ဆၣ် စက်တင်ဘာလါထီၣ် 2 သီအနံၤ လဲၤဒိၣ်အဝ့ၢ် သုးမီၤစိရိၤအသုး ခလရ 60 သုးရ့ၣ်အပှၤသုးဖိဒီး အတၢ်မဲာ်ချံပာ်ဖှိၣ်လီၤအသးအဂၤ 100 လၢအဘျဲၣ် PDF ပှၤသုးဖိအိၣ်တၢ်လီၢ်ကဝီၤကိးညါပူၤ အဝဲသ့ၣ်လဲၤထီၣ်ဝဲအဃိ PDF ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတီၢ်ပူၤသုးမီၤစိရိၤပှၤသုးဖိတခီပၤ အသုးခိၣ်တဂၤဒီးပှၤသုးဖိသံကွံာ်ခဲလၢာ်ခဲဆ့ဃိးဂၤဒီး ဘၣ်ဒိဘၣ်ထံးအါမးန့ၣ်လီၤ. သုးမီၤစိရိၤပှၤသုးဖိအိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲကျိဖိနွံခိၣ် RPG အကျိတခိၣ် ကျိချံဝၣ်သၣ်ဒီးသုးတၢ်ပီးတၢ်လီသ့ၣ်တဖၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်အဃိ က့ၤဂုာ်ကွံာ်အသးလၢလဲၤဒိၣ်အဝ့ၢ်တခီပၤန့ၣ်လီၤ. တၢ်ဒုးတဘျီအံၤ နီၣ်ဂံၢ် 2 တၢ်ဒုးဂဲၤဃုာ်လီၢ်ကဝီၤ ပကိကီၢ်ဒိၣ်သုးဗျူဟာ 24 ပှၤသုးဖိ နကနံၣ်သုးရ့ၣ်ပှၤသုးဖိ နီၣ်ဂံၢ် 3502 သုးရ့ၣ်အပှၤသုးဖိဒီး KNLA သုးရ့ၣ်ဃိးအပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် တၢ်မှ့ၢ်ကီၢ်ဆၣ် စဲးပထ့ဘၢၣ်လါထီၣ် 3 သီ မဆါအံၤ မုၢ်ဃ့ၢ်လီၤ 2 နၣ်ရံၣ် မံးနံး 30 ဆၢကတီၢ် ကၠီမၠါလီၢ်ကဝီၤ အကိးညါပူၤ အသးအနံၣ် 20 ရခၢၣ်အကလုာ် ရပၣ်ဝးသးဝံၣ်တၢ်ဖိ စွဲပံပၢ်န့ၣ် သုးမီၤစိရိၤပှၤသုးဖိဒီးအပလဲသ့ၣ်တဖၣ် ကၤဝဲဝဲပတီၢ်မုၢ် တၢ်ကူတၢ်ကၤဒီးအတၢ်ဟဲဝဲနုာ်ဖီၣ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ တၢ်ဘျုး.